နံၤလၢအဂ့ၤ နံၤလၢအဂ့ၤ ကိးမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တၢ်တခါအံၤဘၣ်ဃးလၢတၢ်ကစီၣ်လၢဘၣ်ဃးလၢတီၤပျၢ်ဒ့အသဝီ လၢယကပဲာ်ထံနီၤဖးဒီး ယကတဲဖျါထီၣ်တၢ်ကီတၢ်ခဲအသကွီၢ်ဒီး ကအိၣ်ဝဲဒီးတၢ်ပဲာ်ထံနီၤဖး ယကတဲမးလၢ ဒူသဝီဘၣ်သဂၢၢ်ဒီးထံအတၢ်ဂ့ၢ်ကီ တၢ်လၢထံန့ၣ် နတအီၣ်ဘၣ်မ့ၤဘၣ် တသီခံသီန့ၣ် နတသံဘၣ်, ဘၣ်ဆၣ်နတအီဘၣ်ထံဘၣ် တမ့ၢ်တၢ်ဂ့ၤဘၣ်. လၢတၢ်န့ၣ်အဃိန့ၣ် တၢ်ဂ့ၢ်တခါအံၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်ကလၢခိၣ်နၢ်လၢအလီၤခီၣ်ယွဲသးသ့ၣ်တဖၣ် အိၣ်ဒီးတၢ်အၢၣ်လီၤအီလီၤလၢကဖ့စ့ ကရဲၣ်ကျဲၤန့ၢ်က့ၤဒူသဝီဖိအတၢ်ဂ့ၢ်ကီ မုၢ်မဆါတနံၤညါနမၤလံဧါ. နကဲသဝီသးပှၢ်, ကဲသဝီသးပှၢ်ခိၣ်ခံ, နကဲတၢ်ဂုၤထီၣ်ကသီထီၣ် အမ့ၢ်ဘၣ်, မ့ၢ်နထံၣ်ဒူသဝီတၢ်ကီတၢ်ခဲ ကစီဒီဧါ. မ့တမ့ၢ်ဘၣ်နထံၣ်နာ်က့ မ့ၢ်နတမၤ နတကနၣ်ဃုာ်ဘၣ်ဃီ, အိၣ်ဒီးနစံးဝဲယဲလၢအဂ့ၤအဂ့ၤအဂ့ၤဂ့ၤသ့ၣ်တဖၣ်, နကနၣ်ဃုာ်လၢဒူဖိသဝီဖိဘၣ်. မ့ၢ်ဖဲနလီၤခါန့ၣ် နဒဲဘံၣ်ထီၣ်နစုနဟးဃ့တၢ်မၤစၢၤ, မ့ၢ်ဧါ. အဃိသတးန့ၣ် ယတအဲၣ်ဒိးတဲအါဘၣ်. ဒီးတၢ်ဂ့ၢ်တခါတကြၢးအိၣ်ကဲထီၣ်သးလၢတီၤပျၢ်ဒ့အသဝီဘၣ်. ဘၣ်မနုၤလဲၣ် တီၤပျၢ်ဒ့သဝီ မ့ၢ်သဝီလၢအလဲၤထီၣ်လဲၤထီ, မဲၢ်လးမူခံ မ့ၢ်သဝီလၢအလဲၤထီၣ်လဲၤထီ, တအဲၣ်ဒိးလၢတၢ်ဂ့ၢ်ခါန့ၣ် ပှၤသဝီဖိကဘၣ်ပလၢၢ်ဘၣ်. ဝဲဒၣ်ပဟံၣ်ခံသီသၢသီထံတဟဲ, ထံထူၣ်ဖျဲး ထံထူၣ်ဖျိလၢထံကွၢ်ခံန့ၣ်, ခိၣ်နၢ်ဟူးထီၣ်ဝံဝါထီၣ်မဲာ်တဂၤဂၤ တလဲၤနီတဂၤဘၣ်. ခွဲးက့လၢသဝီဖိသ့ တဂၤတပီၢ်ခံပီၢ်ပှၤဟ့ၣ်လံ, လဲၤမၤဂ့ၤထီၣ်က့ၤ. မ့မ့ၢ်ယၤန့ၣ် ယမ့ၢ်ကဲခိၣ်နၢ်ဒ်သိးနသုန့ၣ် မ့ၢ်ယတထၢပှၤသဝီဖိက့ဘၣ်. ယလဲၤပှ့ၤဒီးယလဲၤဖ့စ့က့ၤတၢ်ဂ့ၢ်တၢ်ကျိၤ. ဘၣ်မတၤဒုလဲၣ် နမ့ၢ်တၢ်ဒိး, ဒူဖိသဝီဖိဒိးသန့ၤထီၣ်သးလၢနအိၣ်, နကဲအီဘီတီမ့ၢ်ဂ့ၤ, ကဲဖုယၤမ့ၢ်ဂ့ၤ, ကဲဖုဆွ့မ့ၢ်ဂ့ၤ တၢ်ဂ့ၢ်ဆံးဆံးဖိထဲထဲအံၤလီၤန့ၣ်, မ့ၢ်တၢ်ဂ့ၢ်လၢအရ့ဒိၣ်လၢဒူဖိသဝီဖိဂီၢ် နဖ့စ့မ့ၢ်တသ့ဘၣ်, ဟီၣ်စၢ်သးဒီလၢကၠီဒီပုၢ်ဝဲၢ်သ့ၣ်, รู้ถึงไหน อายถึงนั่น, ယိၤတဲဝဲမး တၢ်မ့ၢ်တဘိၣ်သးတဲဘၣ် တၢ်ဂ့ၢ်တခါအံၤန့ၣ်, သၢလါတီၢ်ပူၤလၢထံထူၣ်ဖျိ ထံပၢ်လိဟးဂီၤ, ပှၤခိၣ်နၢ်တဟူးထီၣ်ဘၣ် တလဲၤဖ့စ့ဘၣ်. ဒုးကဲယၤလၢသဝီသးပှၢ်ဒီး ဒုးကဲယၤလၢအီဘီတီဒီး, ယကဖ့န့ၢ်နၤဒၣ်ဝဲ တဲယၤန့ၣ်ဒီး ပှၤကနၣ်တမုာ်ဘၣ်ကအိၣ်တနီၤန့ၣ်, နာ်က့ဘၣ်နီတမံၤဘၣ်. မ့ၢ်တတဲဘၣ်န့ၣ် တၢ်ဟူးတၢ်ဂဲၤတအိၣ်ဘၣ်န့ၣ် ဒီပုၢ်ဝဲၢ်နီၤ. တုၤလၢပဟူးထီၣ်ဘျီန့ၣ် ပနာ်သပှၢ်တၢ်လၢခိၣ်နၢ် ကလဲၤဖ့စ့က့ၤတၢ်ကီတၢ်ခဲ ကလဲၤရဲၣ်ကျဲၤက့ၤဝဲ ဖးကီညါ, တအီဘၣ်ထံဘၣ် ဆူၣ်တၢ်တသ့ဘၣ် အီလုၢ်ထံမးထံတအိၣ်ဘၣ်. ဒူသဝီတီၤပျၢ်ဒ့ဖးဒိၣ်တဖျၢၣ်, နကဘၣ်လဲၤအီလုၢ်ထံလၢထံကျိပူၤ နဒိးဒီးစဲးကဲး နဘၣ်လဲၤအီလုၢ်ထံ, အဘျုးတအိၣ်ဘၣ်. နဃုထၢနခိၣ်နၢ် နဝိးနခိၣ်နနၢ် နရဲၣ်န့ၢ်နခိၣ်နနၢ်, အီဘီတီမ့ၢ်ဖုယဲၢ်မ့ၢ်ဂ့ၤ ဘၣ်မတၤဒုလၢတဟ့ၣ်တၢ်ရ့ဒိၣ်လၢတၢ်ဂ့ၢ်တခါအံၤလဲၣ်. ကနၣ်မၤမူဒါမ့ၢ်တသ့ဘၣ် ကဲမ့ၢ်တသ့ဘၣ် မၢပှၤကါဃၢၤကဲဝံၤလီၤ. နမၤမ့ၢ်တသ့ဘၣ်မး မၢပှၤကါဃၢၤကဲ ကဂ့ၤတၢ်ဃီ. တၢ်ကီတၢ်ခဲဆံတနံၣ်ဘၣ်ဃးထံအဂ့ၢ်တခါလီၤန့ၣ် နဖ့စ့မ့ၢ်တသ့ဘၣ်န့ၣ် ကြၢးလၢနဆိကမိၣ်ကွၢ်ထံလီၤ နကစၢ်သးက့ OK နီၤ, တမံၤတမံၤဂ့ၤ မ့ၢ်ဒီးယတဲတၢ်န့ၣ် မ့ၢ်အကဆူၣ်တစဲး နာ်က့အဘၣ်လီၤနီၤ. ယဆိကမိၣ်သးလၢအဘၣ် ပအဲၣ်ဒိး စၢၤသွဲၣ်သီခိၣ်နၢ်သ့ၣ်တဖၣ် လၢဒူပူၤသဝီပူၤ ကဟ့ၣ်တၢ်ရ့ဒိၣ် လၢဒူဖိသဝီဖိ နာ်န့ၢ်နၤဃုထၢနၤ တၢ်ကီတၢ်ခဲလၢဒူဖိသဝီဖိပလၢၢ်ဘၣ်သ့ၣ်တဖၣ် နကဘၣ်လူၤရဲၣ်ကျဲၤမၤဂ့ၤထီၣ်က့ၤအီၤ မၤလီၤမၢ်ဝံၤတၢ်ကီတၢ်ခဲ. တမ့ၢ်လၢနဘံၣ်မဲာ်တဲနၤ နကနၣ်ဃုတၢ်နီတမံၤဘၣ်. နမၢလၢနကစၢ်မုၢ်ကျိၤဝဲၤကွာ် အဝဲန့ၣ်နအီၣ်ဘၣ်နဆၣ် ပှၤသဝီဖိတိၢ်နီၣ်ဝဲက့ၤအီၤ တၢ်ကီတၢ်ခဲန့ၣ် problem, any problem န့ၣ် ကဲထီၣ်သးခီဖျိလၢ တၢ်ဂ့ၢ်မတၤဒုအဃိလဲၣ်. ปัญหาต่างๆ เกิดขึ้นเพราะอะไร เกิดขึ้นเพราะว่าจะต้องได้รับการแก้ไข ကဘၣ်မ့ၢ်တၢ်မၤစ့ကွံာ်အီၤ ကလီၤမၢ်ဒၣ်ဝဲ. ယဆိကမိၣ်သးလၢသုနၢ်ပၢၢ်လၢနသုးခိၣ်နူာ်ပူၤလၢလၢပှဲၤပှဲၤလီၤ. ယတဲခိၣ်တဲနၢ်လၢတီၤပျၢ်ဒ့ တၢ်ကစီၣ်တခါအံၤန့ၣ် ပှၤပလၢၢ်ဘၣ်တၢ်ကီတၢ်ခဲ အဝဲလၢသဝီတီၤပျၢ်ဒ့ဘၣ်ဃးလၢထံဖိနိဖိ အကွၢ်ခံန့ၣ်ဂ့ၤမုၢ်နီၤ, အထူၣ်ဖျဲးတတီၤ သီၣ်တဲာ်တတီၤ ပှၤတလဲၤရဲၣ်လဲၤကျဲၤဘၣ်. အခီၣ်ထံးန့ၣ် ယတဲလၢထၢ ထၢစ့ တလါန့ၣ် 30 30 ထံပှ့ၤ ပှၤတထံၣ်ဃုဘၣ်. မၤသးလီၤ နဂုၢ်ထံယၤဂုၢ်ထံ နပျံၤဖျိလၢတၢ်ကိး ပတဲယၤတၢ်ဘၢၣ်စၢၤ ပှၤလၢအဘၣ်သဂၢၢ်တၢ်န့ၣ် ပှၤလၢအစ့တအိၣ်ကျိၣ်တအိၣ်ဘၣ်သ့ၣ်တဖၣ် ပှၤသဝီဖိနး, နသုဝဲအိၣ်ဒီးနသုကါ အိၣ်ဒီးမီတီပူၤ, နလဲၤတီထံလၢကါဃၢၤသ့ နတဘၣ်ကိၢ်ဘၣ်ဂီၤ, နပှ့ၤအီထံလၢယိၤကျါဒီးသ့, နတဘၣ်ကိၢ်ဘၣ်ဂီၤ, နဘၣ်ဆိကမိၣ်ဒၣ်သုလၢဒူဖိသဝီဖိဂီၢ်, နပှၤသဝီဖိန့ၣ် တဂၤန့ၣ် ဆွံနၤန့ၢ်တဘၢလီၤ, ရဲၣ်နၤန့ၢ်တမးလီၤ. နမ့ၢ်တပာ်လုၢ်ပာ်ပှ့ၤအီၤဘၣ်န့ၣ် ကွၢ်လၢနၤန့ၣ် မ့ၢ်တဲတဲဒီး ကလဲၤဖးထီနီၤ. နီၢ်ကီၢ်န့ၣ် ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်ခိၣ်နၢ်လၢဒူပူၤသဝီပူၤ လၢအဝဲကဃၣ်ကဒါသးဟ့ၣ်တၢ်ရ့ဒိၣ်အိၣ်ဖှိၣ်သကိးလၢ ဒူသဝီတၢ်ကီတၢ်ခဲ ပဘၣ်မၤဒ်လဲၣ် ပဘၣ်ဖံးစံးဒ်လဲၣ် မ့ၢ်ဘၣ်ခွဲးသဝီဖိစ့ဒီးခွဲးပှၤဟ့ၣ် နကစၢ်မ့ၢ် okay န့ၣ် နထုးထီၣ်နလဲၤပှ့ၤ သဝီဖိလဲၤမၤစၢၤနၤလၢဂံၢ်လၢဘါ, အဝဲဒၣ်န့ၣ်သ့ဝဲစ့ၢ်ကီး. ဘၣ်ဆၣ်သနာ်က့ နဘံၣ်မဲာ်တဲာ်နါန့ၣ် တကနၣ်ဃုာ် တၢ်ကီတၢ်ခဲလၢကဲထီၣ်သးဒူသဝီပူၤဘၣ်. အဝဲဒၣ်အံၤလါမးထီၣ်ထီသီဒံးလီၤနီၤ, လါအ့ဖြ့ၣ်မး နကဲထီၣ်ခိၣ်နၢ်ဒူသဝီဖိ သန့ၤသးလၢနဃိမ့ၢ်တသ့ဘၣ် အဘျုးကအိၣ်တၢ်မတၤဒုလဲၣ်, အဘျုးကအိၣ်တၢ်မတၤဒုလဲၣ်. ဝဲဒၣ်ပကဲဘၣ်ယဲ 8 နံၣ် ယဂုာ်ကျဲးစၢးယမၤလၢအဂ့ၤကတၢၢ် ယတပာ်ခူသူၣ်တၢ်ဂ့ၢ်တၢ်ကျိၤနီတမံၤဘၣ် ယတဲ ရဲၣ်ကျဲၤခဲလၢာ်ခဲဆ့. အခါအံၤတၢ်ကီတၢ်ခဲဘၣ်ဃးလၢ တၢ်ဃ့ထီတၢ်ယီၤခါထံတဟဲဘၣ်. ဘၣ်မတၤလၢထံတအိၣ်ဘၣ်မ့ၢ်ဘၣ် ထံန့ၣ်ဟဲ တုၤဒၣ်လဲာ်ပဲာ်လိန့ၣ် ကသဲၣ်ဖး သဲၣ်ဖးဝဲဒၣ်တူၢ်ဝဲတပှဲၤဘၣ်. လၢထံခံန့ၣ် နလဲၤပှ့ၤပဲာ်လိလၢအဂ့ၤထီၣ်တစဲးဖိ နထီထီၣ်က့ၤ ဒူဖိသဝီဖိ ကစံးဘျုးနၤထဲလဲၣ်. တၢ်ဒ်အံၤနမၤမ့ၢ်တသ့ဘၣ်စံၣ်လီၤကွံာ်လၢနလီၢ်နလၤ နတလိၣ်ကဲခိၣ်ကဲနၢ်ဘၣ်, အဘျုးတအိၣ်ဘၣ်. တဲဒၣ်ဒီး ဒ်တဲဒီးဒ်ဆူၣ်တသ့ၣ်ညါက့ဘၣ်, စံးဘျုးဘၣ် တမ့ၢ်ပှၤဂုၤပှၤဂၤဘၣ်, ပှၤကဲခိၣ်ကဲနၢ်တဖၣ်အံၤ မ့ၢ်ဒၣ်ယဘူးယတံၢ်ယသုးယညိ ယဖိဒိၣ်ကၢ်လံၤ ယပုၢ်ဒ့ကၢ်လံၤခဲလၢာ်လီၤ. အတကဆၢက့ၤတကွၢ်လီၤက့ၤ တၢ်ကီတၢ်ခဲလၢ ပှၤသဝီဖိလိၣ် ဘၣ်သဂၢၢ်ဒီးတၢ်ကီတၢ်ခဲန့ၣ် ခါအံၤ တၢ်ကိၢ်ခါပှၤသဝီဖိဘၣ်သဂၢၢ်တၢ်မနုၤလဲၣ်, တၢ်စူၤခါသဝီဖိဘၣ်သဂၢၢ်တၢ်မနုၤဒ်လဲၣ်. နကဲခိၣ်ကဲနၢ်နအီၣ်မးလၢလဲၣ်, နမၤမူနီၢ်သု, နမၤမူဒါမ့ၢ်လၢပှဲၤသု, တုၤလၢပှၤကဘၣ်တဲနၤဘျီန့ၣ် အဘျုးတအိၣ်လၢၤဘၣ်. အဝဲမ့ၢ်တၢ်ကစီၣ်ဘၣ်ဃးလၢထံအတၢ်ဂ့ၢ်ကီလၢတီၤပျၢ်ဒ့ ပှၤတအီဘၣ်ထံလၢၤဘၣ်, ထံတဟဲလၢၤဘၣ်. ထံန့ၣ် အကွၢ်ခံအိၣ်လံ, ဃိးဖိကျိအီဘၣ်ထံလၢတၢ် ဃိးဖိကျိသးတီဒီးနၤ သးတီလီၤကၠိ ထံဝံၣ်ကမးဃိးဖိကျိ ပဲာ်လိသ့ၣ်ဖးတကုန့ၣ် ခိၣ်နၢ်တကနၣ်ဃုနီတဂၤဘၣ်. နကမၢပှၤသဝီဖိလဲၤပှ့ၤန့ၣ် နကဲပှၤသဝီဖိခၢၣ်စးဧါ, နမၤတၢ်ဒ်အံၤမ့ၢ်တသ့ဘၣ် နတမဲာ်ဆှးဒီးဒူသဝီဖိဧါ. တ့ၢ်ဘၣ်. တၢ်မ့ၢ်ဒၣ် ယဆိကမိၣ်သးလၢခိၣ်နၢ်သ့ၣ်တဖၣ်မ့ၢ်ကွၢ်ဘၣ်ယ video clip တခါအံၤ အကမၤဝဲ ယကမၤစၢၤသ့ၣ်ပာ်လီၤ. ကခွဲးယၤတပီၢ်ခံပီၢ်ယဲၢ်ပီၢ်ယဟ့ၣ်လီၤ. တၢ်ကီတအိၣ်ဘၣ်. ဘၣ်ဆၣ်သနာ်က့ နကဲထီၣ်ခိၣ်နၢ်န့ၣ်လၢသဝီဖိခၢၣ်စး လၢနကဖံးစ့ပှၤသဝီဖိအတၢ်ကီတၢ်ခဲ တဘၣ်မ့ၢ်ထဲလၢနကစၢ်တနၢ်ဃုဒီးနတၢ်ဂ့ၢ်ဒီး နဘံၣ်မဲာ်တဲနါတကွၢ်ဒူသဝီတၢ်ကီတၢ်ခဲဘၣ်. အဝဲဒၣ်န့ၣ် နတမ့ၢ်ခိၣ်မ့ၢ်နၢ်လၢအဂ့ၤဘၣ်. န vision တအိၣ်ဘၣ်. အိၣ်ဆူၣ်အိၣ်ချ့လဲၤထီၣ်လဲၤထီ အစ့ၢ်ထီၣ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.